တနံၤနံၤညါအံၤ ပကဟဲဖီၣ်ပၠးသုကျီၢ်မဲာ်နီၤ. ကျီၢ်မဲာ်န့ၣ်မ့ၢ်တၢ်လၢအနံၣ်ဂံၢ်န့ၣ်ဘၣ်ဒိၣ်ကတၢၢ်လီၤ. လၢကျီၢ်ဒီတဒုအပူၤန့ၣ် အဝဲအဂံၢ်အဘါအိၣ်ဖှိၣ်ဖဲမဲာ်လီၤမး. အဃိန့ၣ် သုမ့ၢ်လီၤဘှံးလီၤတီၤ မၤတၢ်မ့ၢ်တကဲဖံးတၢ်မၤတၢ်တကဲဂံၢ်ဘါတအိၣ်လၢၤဘၣ်န့ၣ် သုချီထီၣ်ကျီၢ်မဲာ်ထံတခွးန့ၣ် ဒ်သိးကသံဖးဒိၣ်တဖျၢၣ်ယံၤလီၤ. ပှၤသးပှၢ်တဲဝဲ ကျီၢ်မဲာ်ဟီဒုး လၢပကဖီအီၣ်ကျါ ပကဖၢလီၤဃုာ်လၢပဃ့ၢ်ကဘုးအီၤဆၢကတီၢ်န့ၣ် ပကဖၢလီၤဝဲဒၣ်ပသၢဝါ နီၣ်ဝီတပိာ်ဘိ တအ့တံၢ် လီၤပသၢသးဖးဒိၣ်တဖျၢၣ်, ပသၢသးဖးဒိၣ်န့ၣ် အဝဲမၤဆၢအီၤယံၤ. မ့မ့ၢ်လၢတၢ်လၢပကဖၢလီၤဆၢထံန့ၣ် အိၣ်လီၤအံသၣ်တပူၤဒီးဆီဖိကမူၣ်ခဲတခါလီၤ ယိယိဖိလီၤ. ပှၤလၢမ့ၢ်တအဲၣ်ဒိးဆီဖိဒီးဖၢလီၤထဲအံသၣ်န့ၣ်လီၤမး. မ့မ့ၢ်တၢ်ဒိးတၢ်လၣ်လၢတခါဒ်လၢနဖီမ့ၢ်ဝံၤ အမ့ၢ်ကဘုးမး နဖျီၣ်လီၤအီၤက့ၤတပူၤဃီန့ၣ် လိၣ်ဝဲ ပသၢသးခဲတဖျၢၣ်, ပသၢဘိ, ရှါနၤနၤ နၤနၤဘ့ၣ်, လီၤဒုး ပှၤလၢအဲၣ်ဒိးအီၣ်ဝဲဒၣ်ဆံၣ်တစဲးန့ၣ် နဘံၣ်လီၤဃုာ်ဒီး အဝဲဒၣ် ပနီၣ်ကျဲတစဲးသ့န့ၣ်မး, မ့ၢ်တအဲၣ်ဒိးအီၣ်ဒၣ်ဆံၣ်န့ၣ် တလိၣ်ဘံၣ်လီၤဘၣ်. ဘျီပကဖီကျီၢ်မဲာ်န့ၣ် ပကဘၣ်မၤကဆှီစ့ၢ်ကီး, ယကမၤကဆှီပၠးသုကျီၢ်မဲာ်နီၤ, ယမၤကဆှီအီၤလၢထံချီဝံၤမး ယဒိထီၣ်ကဒါဒီးလၢခံမး ယကသ့ဃၢၤဝဲဒၣ်ယကျီၢ်မဲာ်ခဲ သ့ဃၢၤလၢထံချီန့ၣ် အဝဲ ကၢ်သိး အယိာ်အယဲၢ်သ့ၣ်ကဘှံးပှၤကျါန့ၣ် ဝဲတအိၣ်လၢၤဘၣ်မး. သ့ဃၢၤထံချီဝံၤ ကွၢ်တစိၤဖိ, ကးဘၢတစိၤဖိ, ပကလူလီၤဂ့ၤအီၤဖဲနီၤ, ကဲဝဲပကသ့ဃၢၤဝံၤအီၤ ကၢ်ကၢ်နးနး, သ့ဃၢၤဝံၤအယိာ်အယဲၢ်ကဘှံးကပှၤခါအံၤခဲလၢာ်. နမ့ၢ်ဖီတၢ်ဃံတၢ်ကွဲတခါခါ နဘၣ်သ့ဃၢၤဝံၤအီၤကဲမး, အဝဲဖျါဝဲကဆှဲကဆှီအထံသ့ၣ်တဟဲထီၣ်ဝဲဒၣ်ဘၣ်အၢဘၣ်သီဘၣ်မး. သ့ဃၢၤဝံၤလံလီၤန့ၣ် ယကဒိမၤထီၣ်ထံလၢအဝဲထံလၢသပၢၤလၢအသီတဖျၢၣ်နီၤ, လီၤန့ၣ်သပၢၤအသီတဖျၢၣ်အံၤ ပကစးထီၣ် ယကဖၢလီၤက့ၤဝဲဒၣ် အဝဲဒၣ်ယကျီၢ်မဲာ်တခါအံၤ ယထံမ့ၢ်ကလးထီၣ်လၢအသီတဘျီလီၤ ယကဖၢလီၤဝဲဒၣ် ယကဖၢလီၤဝဲဒၣ် တအ့ရှ့တံၢ် ဒီးပသၢဝါသး ဒီးအဝဲ နီၣ်ဝီတပိာ်ဘိခဲအံၤ တၢ်ဖျၢၣ်အီၤတဘၣ်ကိးသ့ၣ်ဖးယဲၢ် ကိးလီၤခံကုာ် လၢထံကလးထီၣ်ဝံၤန့ၣ် သုဖၢနုာ်လီၤတၢ်ခဲအံၤတဘျီဃီန့ၣ် အဝဲ တလိၣ်သုအိၣ်ခိးဘၣ်မး, ကၢ်ကတၢၢ်ဒ်တနၣ်ရံၣ်လီၤ တုၤလၢအကကဘုးဒုး နသုမ့ၢ်ကွၢ်လီၤဖဲမံသုအ့ၣ်အီၤမ့ၢ်န့ၣ်တလိၣ်ဘၣ်မး, ဖဲသုချီထီၣ်ဆၢကတီၢ်န့ၣ် သုမၤတၢ်သ့ သုတူၢ်ဖိသ့ သုမၤလံာ်မၤလဲၢ်သ့လီၤ တလိၣ်အိၣ်ခိးဘၣ်မး, ဃ့ၢ်အီၤဖဲန့ၣ်တုၤလၢအကဘုးလီၤန့ၣ် အဝဲ ပကဖျီၣ်လီၤအီၤက့ၤဒီးတၢ်ခဲအံၤ, တၢ်ခဲအံၤဟီဒ်န့ၣ် နမ့ၢ် prepare ပာ်ယဲၢ်ဒီး သ့ယဲၢ်လီၤ, နမ့ၢ်တ prepare ပာ်ဒီး နမၤလၢအဘူးကမံဒီးသ့လီၤ. ခဲန့ၣ် က prepare ပာ်ယဲၢ်ခဲလၢာ်လၢ အဝဲဒၣ်လီခီတဘ့ၣ်အပူၤ ဖဲသုမၤမ့ၢ်အါအီၤဒီးအထံ, ဖဲသုအီၤတဘျီန့ၣ် သုဖျီၣ်အီၤတဘျီန့ၣ်ဝံၤလီၤ. သုမ့ၢ်ဖၢလီၤဃာ် တပူၤဃီတၢ်ဒိးတၢ်လၣ် တပူၤဃီတၢ်ဒိးတၢ်လၣ်သ့ၣ်တဖၣ်န့ၣ် အဝဲတလါလၢၤဘၣ် ဘျီအဖျါတလီၤအီၣ်ဘၣ်မး. ဖဲနမ့ၢ်အီၤတဘျီ နဒိအထံမ့ၢ်အါ နမ့ၢ်အီၤတဘျီဒီး နဒိကိၢ်ထီၣ်ဒီး နဖျီၣ်လီၤအီၤတဘျီန့ၣ် အဂ့ၤကတၢၢ်လီၤ. ယထံချီလၢ်ထီၣ်ကဒါအသီတဝီလံလီၤန့ၣ် ယကဖၢလီၤဝဲဒၣ်ဖဲ, ဖၢလီၤကဒါအံၤဖဲဖဲအံၤန့ၣ် အဝဲဒၣ်အစှၤကတၢၢ်တနၣ်ရံၣ်လီၤ. တနၣ်ရံၣ်မ့ၢ်တကဘုးဒံးဘၣ်န့ၣ် ကွၢ်လၢသုအီၤကဘုးန့ၣ်ဝံၤလီၤ. လီၤန့ၣ် ယကဖၢလီၤဝဲ ဆိကတၢၢ်န့ၣ် ပကဖၢလီၤ အံသၣ်တဘျီဃီလီၤမး. နာ်က့လၢမ့ၢ်မံအီၤဒုး အံသၣ်အီၤဒုး နအီၣ်ကွၢ်, နအီၣ်ကွၢ်မ့ၢ်တဆၢအလီၤ နဖၢအါထီၣ်သ့လီၤမး. နအီၣ်ကွၢ်မ့ၢ်တဆၢ ဆိကတၢၢ်န့ၣ် ပကဖၢလီၤဃုာ် တလိၣ် ယဖၢလီၤတၢ်ဒုးတလိၣ်တနီၣ်တၢၤခံနီၣ်တၢၤဘၣ်. သုကစၢ်အီၣ်သုကစၢ်အီၣ်ကွၢ်န့ၣ်မ့ၢ်ဘၣ်န့ၣ်ဘၣ်လီၤ. တလိၣ်လၢတနီၣ်တၢၤခံနီၣ်တၢၤကကန့ၣ်ဘၣ်. အအံၤအစှၤကတၢၢ်တနၣ်ရံၣ်လီၤ. တနၣ်ရံၣ်မ့ၢ်ဝံၤအလီၢ်ခံအမ့ၢ်ကဘုးလီၤန့ၣ် ယကဟဲဖျီၣ်အီၤသု. လီၤန့ၣ် ကွၢ်ဖဲသုကမၤတၢ်မံၤမံၤန့ၣ် ချုးလီၤအိၣ်ဒၣ်ဖဲန့ၣ်, ကလးဒၣ် အဝဲဒၣ်ကသူထံခါအံၤန့ၣ်လံနီၤ ကဘုးလံ, အဝဲသုကွၢ်လၢသုသပၢၤခီ သပၢၤတနီၤနီၤဟီဒီး အဝဲကဘုးချ့မး, မ့ၢ်ကဘုးန့ၣ်ဘၣ်လီၤမး သုဖျိးအီၤန့ၣ်လံ, ယကတၢၢ်ဝဲတၢ်တဘိမး တၢ်တဘိအဝဲအိၣ်လၢသပၢၤအနီၢ်မး ဘျီန့ၣ် ယကဖျိးလီၤအီၤလၢသပၢၤတဂၤ, ယကပ့ၤမဲာ်အိၣ်လီၤ ယဖျိးလီၤလၢသပၢၤတဂၤအဂၤတဖျၢၣ်, နအီကွၢ်ထံနီၤ, နကစးအီကွၢ်ထံ, နအီကွၢ်န့ၣ် အဝဲမ့ၢ်ဆၢဘျီဒီး မ့ၢ်ဆၢလီၤဘၣ်လံမး, မ့ၢ်တဆၢနဖၢဆၢအါထီၣ်အံၤဖဲန့ၣ်လီၤ. ယဲအံၤတၢ်ခါအံၤဒုးအဆၢလံမး, ဘျီန့ၣ် နခွဲးထီၣ်အသံး, ခွဲးထီၣ်ဖဲအံၤလီၤဒီး ကွၢ်လၢသုကအီၣ်ပှဲၤ, ပှဲၤဂၤပှဲၤဂၤန့ၣ် သုမ့ၢ်အီၣ်အါဂၤဒီး သုဖျိးအီၤမ့ၢ်အါ, သုမ့ၢ်အီၣ်စှၤဂၤဟီဒီး သုဖျိးလီၤတခွးဖိန့ၣ်န့ၣ်လီၤမး. ယမၤပာ်တခါန့ၣ်ဟီဒီး ကဖၢလီၤကသဲမး, ဖၢလီၤဖဲအံၤန့ၣ်ခဲလၢာ်, ဘျီန့ၣ် ဘံလီၤဒီး တၢ်ဆံးတက့ၢ်, သုမ့ၢ်တအဲၣ်ဒိးတၢ်ဆံးဧါန့ၣ် တလိၣ်ဘံလီၤဘၣ်မး, နမ့ၢ်အဲၣ်ဒိးဒီး အဝဲဒၣ်ငရုတ်ကော မိၢ်အံၤဖိကမူန့ၣ် နဖၢလီၤန့ၣ်လီၤ, ဘံဖၢလီၤကဲဝံၤ, ဘျီန့ၣ် သုမ့ၢ်အီၣ်အါဂၤဒီး သုက့ၤမၤ, သုမ့ၢ်အီၣ်သကိး နမၤလီၤပှဲၤသပၢၤတဖျၢၣ်န့ၣ်လီၤမး, နမ့ၢ်အီၣ်, ဘျီန့ၣ် ဖဲသုမ့ၢ်အီၣ်လီၤ သုဟဲက့ၤမၤလီၤက့ၤလၢခွးဖိ ကဲဝဲကသူလၢကသံၣ်ဖးဒိၣ်တခွးမး တခါအံၤ,